တၢ်, ပလဲၤဃုအီၣ်ကုၢ်ဒီး, ယဲယတန့ၢ်အီၣ်ကုၢ်ဘၣ် ယမါန့ၢ်အီၣ်ကုၢ်ခံထၢၣ်န့ၣ် လီၤဆီဒံး, ဒီးအဝဲန့ၢ်က့ၤဝဲဒီးတၢ်တဘိအံၤန့ၣ် ပအိၣ်တၢ်တဘိအံၤ မ့ၢ်လၢယတၢ်တဘိဘၣ်မး, အဝဲခီၣ်မ့ၢ်ဂ့ၤမးနီၤ, အဝဲအံၤ နီၢ်ကီၢ်ခီန့ၣ် အဝဲဒၣ် မ့မ့ၢ်လၢသ့ၣ်ထီန့ၣ် တအီၣ်ဘၣ်ဘၣ်, အိၣ်ဒီးခံတဘ့ၣ်န့ၣ်, ခံအ့ၣ်အီၤတဘ့ၣ်ဝဲ ခံပှၤသံဝဲဘၣ်ထဲးနီၤ, ဘၣ်ထဲးဝဲ ဘၣ်ထဲးဝဲခံန့ၣ်, တၢ်လိၣ်ထးယိၤကိးဝဲဒၣ်လိၣ်ထးမၤ တၢ်ဒိၣ်အ့ၣ်နၤ ဘၣ်မၤသံကွၢ်, အိၣ်ဒီးခံတဘ့ၣ်ဒီး အဝဲအိၣ် 4 ကံလိဘျဲၣ်မး, 4 ကံလိဒီးခံခံ, အဃိသတးန့ၣ် တၢ်အိၣ်ဘူးအဃိသတးန့ၣ် အဝဲထီၣ်သ့ၣ်တချုးဘၣ်ဒီး ထီၣ်သ့ၣ်ဖိခံဒီး အဝဲတီညါခိၣ်သၣ်ခံဒီး န့ၢ်အီၣ်ဝဲယဲ အပျ့ၤန့ၣ်ကွၢ်, ပှၤတဒူၣ်အပျ့ၤမၤတဂ့ၤန့ၣ်ကွၢ်, ပျဲၤအီၣ်တၢ်ဖိဃံဖိဃါ, ကိးဝဲတခူးနီၤ, လဲန့ၣ်လဲန့ၣ်ယိၤကိးဝဲနီၤ, အဝဲတပြံမိၢ်သၣ်ကနၣ်ဘၣ် တဘိဒီးတကပၤဒီးနဖီနအီၣ်တလၢာ်ဘၣ်မး, နတဲတခူးန့ၣ်ယိၤကိးဝဲလဲမး, ဘၣ်ယၤက့ၤတကူးအီၤမ့ၢ်ဧါ, တကူးအဒူၣ်န့ၣ်လၢ အဝဲဒူၣ် ကိးယၤလၢ ခွံလၢပအီၣ်အဒူၣ်ဘၣ်ဒူၣ် ကိးလဲနၤဒူၣ်, လဲန့ၣ်ကွၢ်, တလဲနၤ, အဃိန့ၣ်ဘၣ် ယဘၣ်စံးဘျုးယမါလၢ ယကဘၣ်ဟ့ၣ်အီၤတၢ် pressure ခဲမဟါန့ၣ် လၢလၢပှဲၤပှဲၤလီၤ ဒီပုၢ်ဝဲၢ်နီၤ, အဃိသတးန့ၣ် ယကဘၣ်တဲဆူၣ်ထီၣ်က့ၤကဲး ယၤ ဆၢကးဘ့ၣ်ဃီ ယဒ့ ဖးစံးဖျၢၣ် ယဒ့ဖိဟ့ၣ်ယၤမး, တမ့ၢ်ဖးစံး ယလီၤဖးစံးဘၣ်နီၤ, ဖးစံးလၢ အဝဲ phone အစၢ်ယၤ ဖးစံးနီၤ, အဃိသတးန့ၣ် တၢ်တဘိအံၤဒီး ယဆိကမိၣ်သးလၢဂီၤဒီး ယကလဲၤလီၤဆီလၢန့ၣ်လၢညီဒီး ယဒ့ဖိ လၢမုၢ်ယူၢ်တဂၤမး, တဆှၢဒုးအီၣ်တၢ်နီတမံၤဘၣ် ဟ့ၣ်ယၤ drone တဘ့ၣ်ညါ, အဃိန့ၣ် ယကလဲၤသိဃုာ်ဒီး drone တုၤလၢသိအီၣ်န့ၢ် ယကမၢသိၣ်လိယၤလၢလၢပှဲၤပှဲၤ, အဃိသတးန့ၣ် မ့ၢ်တၢ်သးခုဒီး စံးဘျုးစံးဖှိၣ်ဘၣ်အီၤဒိၣ်မး, ဒီးကၠီဃံန့ၣ် အဲၣ်ဒိးတဲတၢ်မံၤမံၤ ဘၣ်ဃးတခူးန့ၣ် နတဲဘၣ်တခူးက့ၤကဲး, ယဆိကမိၣ် အဆိကတၢၢ်ယအဲၣ်ဒိးကးဆိယဲ, နမဲာ်လၢအအိၣ်မဲာ်န့ၣ် မတၤထီဝဲလဲၣ်န့ၣ်, အမဲာ်ထီဝဲဒီး အမဲာ်ထီဒ်နီၤ, ဘၣ်ဆၣ်သနာ်က့န့ၣ် စီၤနိအမဲာ်န့ၣ် အဝဲန့ၣ် အပဲဒၣ်န့ၢ်ဘူးဘူးဝဲလီၤ, မ့ၢ်လၢအဝဲမဲာ်န့ၣ် တမ့ၢ်တဲဝဲနီၤ အတဲဝဲဘၣ်ဃးလၢ အဒုၣ်အဒါမ့ၢ်အိၣ် ဘၣ်ဆၣ်အမဲာ်ညါန့ၣ် အတဲဝဲဒၣ် အသူဝဲလၢအမဲာ်လဲၣ်, အ့ၣ်ဝဲတသ့ဘၣ်, အ့ၣ်ဝဲသ့ဘၣ်, အဝဲပဲဝဲဒၣ်မဲာ်န့ၣ် ဖးဒီးထွံၣ်ကိးကဲလၢၤဘၣ်လီၤ, အဝဲပဲလၢအမဲာ်လီၤ, အမဲာ်န့ၣ်မ့ၢ်တၢ်မံၤ အဝဲဒ်သိးအိၣ်လၢအစုၣ်နီၤ, အိၣ်ဒီးဆူၣ်ဝဲလၢ အိၣ်ဒီးရူပဲရ့ၣ်နုာ်ဝဲ, နုာ်ဝဲ, ပဲမၤသ့မး ဘျံးသးယါဖး, မ့ၢ်ဝဲဒၣ်ပမဲာ်န့ၣ် ပဲဒၣ်အဝဲဒၣ် တယီၤကူၤဘၣ်, ပဲတပှၢ်တၢ်ဖိတလိယီၤ, အဝဲန့ၣ်ဒုး ဘၣ်တၢ်လၢအကဖိယါနီၤ, အဝဲမဲာ်န့ၣ် ဘၣ်တၢ်လၢအဆါ ဘၣ်တၢ်လၢအနုာ်နီၤ, အနုာ်ဒီးဘၣ်တထံၣ်ဒီး မ့မ့ၢ်ဆွံၣ်န့ၣ် အဝဲပဲဖျၣ်သ့ၣ်န့ၣ် တဲနၤဆွံၣ်ရ့ကွံာ်အိၣ်ဒံး, အဝဲ အဆူၣ်မးအကစၢ်ပဲဝဲနီၤ, သ့ၣ်ဖိနဲနဲန့ၣ် ပှၤဘၣ်ဘၣ်န့ၣ် အဝဲကူၣ်ဖျါလဲၣ်, မ့ၢ်န့ၣ်အမဲာ် ပာ်လီၤဝဲဒ်သိးလၢ ကလဲၣ် အစုကဝဲၤတလိၣ်လၢ အအိၣ်လၢအမဲာ်နီၤ, တၢ်စုတၢ်ကဝဲၤန့ၣ် အိၣ်လၢအမဲာ်လီၤ, မ့မ့ၢ်လၢတၢ်ပှၤဒိၣ်တၢ်န့ၣ် မ့ၢ်ကွၢ်အကိာ်ပူၤတၢ်ပှၤမဲာ်တအိၣ်နီၤ, နအ့ၣ်တၢ်ဆါဘၣ်, တပျံၤဘၣ်တၢ်ဒူၣ်, တၢ်မ့ၢ်ပှၤဒူၣ်တခူးထီၣ်သ့ၣ်ထီၣ်တုၤလၢအကၠိၣ်ဘၣ်တဲဝဲ, နထံၣ်ဝဲတဘိန့ၣ် စံၣ်ထီၣ်သ့ၣ်ခံန့ၣ် တၢ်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 ထီၣ်တုၤလၢသ့ၣ်ခံန့ၣ် ဒီနံၤန့ၣ်ဟဲက့ၤလီၤ, စီၤနိ နကဲဖီၣ်ဝဲယကနဲၣ်ဘၣ်နၤ, ယထံၣ်ဘၣ်လၢအဝဲဒၣ် လၢတၢ်ဂီၤပူၤနီၤ, နသ့ၣ်အမဲာ်အမဲာ်တကးဒံးဘၣ်, အဝဲမ့ၢ်ထံၣ်ကၠိ အဒုၣ်အဒါဟဲလၢအယံၤန့ၣ် အမၤယဲဒီး, အဆ့ထၢၣ်တပာ်မၤက့ယဲ, ဒီးအစုမဲာ်ဂ့ၤဒံးဧါ, အမၤဝဲယဲန့ၣ်ဒီး, မ့ၢ်ဝဲလဲၣ်, အမ့ၢ်ဝဲ, အမၤဝဲယဲယီၤ, အမ့ၢ်ဟဲန့ၣ်ဘၣ် အဝဲယီၤကၠိပာ် အဝဲပၢၢ်ဂၤယါပာ်ဝဲလီၤ, အဝဲပာ်ယဲ, မ့ၢ်ဆူၣ်န့ၣ်ဒီး ကိးပသူဝဲဒၣ်နၤ, ကိးပသူမ့ၢ်, နာ်က့ အမံၤဒိၣ်မးပှၤကဒူၣ်, အမံၤဒိၣ်ဒီးအဝံၣ်, အပှ့ၤဒီးဂ့ၤဂ့ၤ, နာ်က့ဒီးလၢတၢ်အဲၣ်တၢ်ကွံဘၣ်တမူတကိးဒီးဝဲ ပန့ၢ်အီၣ်ယၤဒီးပသးခု, ယအီၣ်ဘျဲလံတကူညါ, တဲလိၤလိၤ, အဝဲမ့မ့ၢ်လၢပှၤခလိာ်တဲဒၣ် တၢ်လၢတခိးန့ၣ် အတကိးဝဲတခိးဘၣ်, ကိးယလဲၣ်, အကိးဒၣ်တိတဲပၢ်တဲဝဲ, တိတဲပၢ်, တိတဲပၢ်ဒီး, ကိးတိတဲပၢ်, တမ့ၢ်အမိၢ်ဘၣ်, မ့မ့ၢ်အမိၢ်န့ၣ် အဒံၣ်ပှဲၤဟုဖၢနီၤ, တၢ်ဝဲကဲဖးမး, အဖးဒီး ဘၣ်ထံၣ်အဒံၣ်လီၤနၤ, အံၤဒံၣ်ဘိန့ၣ် အိၣ်ဝဲဖဲတၢ်လိၣ်အံၤလီၤအံၤ မ့ၢ်ဟူထီၣ်န့ၣ် အဒံၣ်ဘိဖဲလီၤ တမ့ၢ်ပဲပဲဘၣ်, မ့ၢ်, တၢ်လိၣ်ကန့ၢ်အဒံၣ်ချံန့ၣ်, အဒံၣ်ချံခံတိၢ်န့ၣ်, ဒီးပှၤဒိၣ်န့ၣ်ဒံၣ်ဘိယဲဒုး အလီၤဆီဒိၣ်မးလီၤ, ဒ်သိးထိၣ်ဒ့ၣ်ဒံၣ်န့ၣ် ဆီဒံၣ်ဘိန့ၣ် တထံၣ်န့ၣ်နီၤ, ပှၤအစုမ့ၢ်တၢ်နကွၢ်မး, ထီၣ်သ့ၣ်သ့ဝဲယၤ ဝါတၢ်သ့ယၤ, အဝဲဒၣ်အကဆံးထၢၣ်မၤတက့ၢ် ဆံးထၢၣ်သ့အီၤအံၤ တပၤန့ၣ် ဝဲမၤထီၣ်ယၤန့ၣ်, နာ်က့တမံၤတမံၤဒီး တၢ်ဘျုးဒိၣ်မးလီၤ ပတမၤယံာ်လၢၤဘၣ်.